လီၤပျးတၢ်ပူၤယီၢ်လီၤတဲာ်, ဒိတချုးဒီး, လီၤဖျးဝံၤမးဒိဒီး, ကဲက့ၤဝဲ, ပှၤတဂၤကဝၢ်ချံလၢအံၤပူၤယီၢ်တဝၢ် နဝၢ်ကဒါချံ, လီၤဖျးတၢ်ဒ်ပူၤယီၢ်ပူၤလီၤဒ်, ဒိတချုးဒီး, ပူၤယီၢ်, လီၤဖျးတၢ်ဒ်ပူၤယီၢ်ညိလီၤဖးန့ၣ်ဒီး, လီၤဖျးတၢ်သီၣ်ကရီ ပူၤယီၢ်ပူၤလီၤဒ်ဒိတၢ်ဂီၤတချုးဒီး, အံၤမုၢ်ကနီၣ်, မုၢ်ကနီၣ်, မုၢ်ကနီၣ်, ပလဲၤတဖီၣ်ယၤဘၣ်ယဲ မုၢ်ကနီၣ်လၢတၢ်သးထံဒ်ထံၣ်သ့, အက့ၤထီၣ်ပၢ်ကံ, ဝါသၢ, ဘၣ်လီၤ, ဝၤလၢဝၤဒံးပၢ်ဝဲန့ၣ်, အိၣ်တမ့ၢ်ဘၣ် လဲၤထိးလီၤနခံလၢန့ၣ်ဟီ, လၢခီၣ်ဖံးန့ၣ်ဧါ, အဝဲပီၣ်ကဲခီအ့စ့စဘဲစဘဲန့ၣ်, တမ့ၢ်ဘၣ် တၢ်အံၤကလဲၣ်, တၢ်အံၤ ရ့ဝ့ရ့ဝီဖဲလၢ, မ့ၢ်ဘၣ် ကၢပာ်အိၣ်လၢန့ၣ်ဧါ, ဟ့, လီၤဖျးတၢ်ဖဲမကပူၤယီၢ်ဖုလီၤဒ်, ဒိတၢ်ဂီၤတၢ်ချုးဒီးသီၣ်ဝဲကရီကစၢ်ဖုလီၤ ခိၣ်သၣ်ခံကဘၣ်ဒီးဝၣ်တဘိန့ၣ်, အထံဝဲ, အဝၣ်ဒီး, ဝဲ, အရလးလၢကိးပသူ, အပစ့ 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 က့ၤလီၤလီၤ, ဖီတံၢ်ဂၤဒိၣ်, ယဖုလီၤလံ, ဝံၣ်တၢ်အံၤဘၣ်ကၠီၣ်ကၠီၣ်, တၢ်ဘျ့တပှၢ်, တၢ်ဘျ့တပှၢ် ဒီးထံနီဘျၢၣ်ဖျၢၣ်, ကဆဲးဖးန့ၣ်, ပှၢ်မူခိၣ်စူၤယါဒိတၢ်ဂီၤတၢ်ယၤ, မ့ၢ်အိၣ်ဒီးကိးပြိးဒုးကိၣ်ညါကိးပြိးတအိၣ်ဝဲ, ကိးပြိးတပၣ်ဘၣ်ယါ. ဘၣ်တၢ်ကဆဲးယဲ, ဖုလီၤတဂ့ၤအီၤ, ဖုလီၤတဂ့ၤ, ပှၤကံဖုလီၤတဂ့ၤ, ဘၣ်လံ. ဖုလီၤတဂ့ၤဒီးပတဲအီၤဒီး, ဟဲက့ၤဒီး ဟဲက့ၤဒီး, ဖုယီၢ်ယူၤလီၤထံလံ အလဲၤယူၤဖဲလဲၣ်. ပှၤတၢ်ဆဲးလီၤဘျုးဖဲဒီး, ထံလံ, ထံလံ, ဖဲလဲၣ်အိၣ်, ကၠီၤထီၣ်, ဖဲလဲၣ်စဲး, အိၣ်ဖဲဒီးဝဲဒၣ်, ပှၤတဟုၣ်ယၤ, ဖုယီၢ်ထံစဲးလံ ဖုယီၢ်ထံစဲးလံ, ဝဲကၠီတံၢ်ယၤစဲးသၢ, ဝဲကၠီတံၢ်ယၤချံဆိ ကၠီတံၢ်ယၤချံ, ဟဲကၠီတံၢ်ယၤချံဆိ ချံချံ, ကၠီဒၣ်, ဟဲကၠီ, ကၠီတံၢ်ယၤချံဆိ, အိ အဝဲထံစဲးလံ ဖုယီၢ်ထံစဲးလံ ဖုယီၢ်ထံစဲးလံ, မ့ၢ်ဧါ, ခိၣ်ဖျီ ခိၣ်ဖျီ, ဖုယီၢ်ယူၤညါ, ဖုယီၢ်အိၣ်ဘျီ, ဖုယီၢ်မး, ဖုယီၢ်မး အီၤလၢန့ၣ်, ကၠီသဒါ ကၠီတံၢ်ယၤဆိ ကၠီတံၢ်ယၤလၢသ့ၣ်ထူၣ်အံၤတံၢ်ဒၣ် ကၠီဒၣ် တလိၣ်ပျံၤဘၣ်နၤ နကၠီထီၣ်န့ၣ်လီၤ. ပရၤယူၤပ့ၤပိာ်ထံၣ်ဝဲအစဲးဃဲး ယဘၣ်လဲၤယူၤယဲၢ်အီၤ, မတၤတဂၤကဒိးန့ၢ်ဝဲ video လီၤ. ကၠီဒါဒိးန့ၢ်ယၤဒံး, ဒါဒိးန့ၢ်ကၠီဒိးဒံး, ကီတခါ, ကၠီဒိးကဘျးလီၤဃာ်န့ၣ် ကၠီဒိးတခါ. ဘၣ်ကၠီဒီးထံလၢာ်လံ ယဖိလၢ, ဒိးန့ၢ်ကၠီဒိးဒီး, ဘၣ်န့ၣ်လီၤ. အိ ယမ့ၢ်ကးခုလီၤတဲာ်လံခွါ. ယကကၠီထီၣ်အဘိခံနီၤ, ဝဲဒၣ်, ဒိးနီၤ, ထံဧါ, ခံ, သၢ. ဖးန့ၢ်မး, ခွံယၤစဲးဖးန့ၢ်, နယီၢ်ဒၣ်တုၤဧါ, ဝဲဘၣ်ကွၢ်ဒီးဝၣ်တဘိဝဲ အိၣ်ခိး, အိၣ်ခိးဘၣ်တပဲာ်လီၤလံ, ဝံၣ်ဖုယီၢ်စဲးဖးန့ၢ်ဒီး, ဖးန့ၢ်လံအဃၢလံ, ဖးန့ၢ်လံ နတၢ်အံၤ ထံနုာ်ကိးပူၤလၢကၠီ နဘၣ်ဘီၣ်လၢၤဝဲဒီဖျၢၣ်န့ၣ်, ဃးဒၣ်လၢမီၢ်ထီ, ပှၤနတၢ်အံၤအသိနၢၤညါဒီး, နဝဲလီၤ, ကဲဒီး, တၢ်ထံၣ်လံ, နထံၣ်ဧါဒၣ်, ထံၣ်, ထံၣ်လံ, မ့ၢ်, မ့ၢ်, ခီနီၤ, သးခု, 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 စံးဘျုးပာ်ယွၤ, စံးဘျုးပာ်ယွၤ, သးခု, ဒီး, တမၤလၢၤဘၣ်ပဆဲး, ဝဲ, ဝံၣ်ဖုယီၢ်ထံၣ်စဲးလံနၤ, ဖးန့ၢ်ဒီး, ဖးန့ၢ်နၤ, တမၤလၢၤဘၣ်, ကဲ, ကၠီဒီး, ကွၢ်နစဲးလၢဃၢတု, ဃၢတုန့ၣ်ဒီး, သုယူၤဒီတနံၤ သုယူၤတဘၣ်ဟဲယူၤမၤဘၣ်လၢတဟါညါအံၤ မ့ၢ်မနုၤဒုလီၤဒၣ်အံၤ, ယဆဲးယီၢ်ဒၣ်လဲၣ်, ဝဲကဘၣ်ယၤသိ, ဘၣ်နၤ, ဒၣ်, က့ၤထီၣ်စဲးဖိသိ, ဒိပျးဝဲဒၣ်, မ့ၢ် video အိၣ်ခီ, ကွၢ် video မ့ၢ်ဆီလီၤဘၣ်နၤဧါ, အဆီလီၤသးအရ့အီၤ, ဒၣ်, လဲၤတကဲးတကဲး, ဟါ, အရ့လီၤ, က့ၤပဲာ်နၤထံ, နဘၣ်ကွၢ်လၢတၢ်ခါအံၤမ့ၢ်တအိၣ်ဘၣ်န့ၣ် တန့ၢ်လၢၤဘၣ်, မူခိၣ်စူၤလံ, အိၣ်ခီနီၤ, ဝံၣ် အဘူးလီၤတၢ်အံၤ, ကန့ၣ်နီၤ, တံၢ်စဲးလံ, ယဆဲးယီၢ်ဖုလီၤဘျီ တံၢ်စဲးလီၤ, ကဲ, အဘျိဘျံးအီၤ အဘျိဘျံး, လဲၤပာ်ဝဲလၢ နကလဲၤပာ်ဝဲလၢ, ဖဲတၢ်ဖီကဲလီၤ, ဖုယီၢ်ထံအစဲးလံ, ဖုယီၢ်ထံစဲးလံ, လီၤဘၢလံ, လီၤဘၢကါ, ကအံၣ်ကပြးလၢ, နလဲၤကၠီလၢန့ၣ်ဖံသံဒီး, ပာ်ဖဲဝံၤလီၤ, ဖဲတၢ်ဒၣ်အိၣ်ဒီး, လၢယၤဒီးကဒိၣ်အံၤ အဝဲဃၢမးတၢ်ဖျၢၣ်, အခိၣ်ကျါလီၤမးဒံးဘၣ်တၢ်, အခိၣ်ကျါဖျီ, မကအိၣ်လီၤ, ဖဲလၢအခိၣ်ကျါ, ခိၣ်ကျါဖျီဘ့ၣ်လီၤ, အံၤလၢဖျၢၣ်န့ၣ် ဟဲခါန့ၢ်ယၤဒံး, ကၠီဒၣ်အိၣ်လၢဆိးလီၢ်ခံဒိလံ, အံၤခါန့ၢ်ယၤဖဲကဲးဖိရၣ်, ပာ်လီၤ, အခိၣ်ကျါမကအိၣ်ဒီး, ဖဲလၢအခိၣ်ကျါ အံၤမ့ၢ်အခိၣ်ကျါ, အိၣ်လီၤဝဲ, မ့ၢ်ဘၣ်, အဝဲ, ယၤန့ၣ်, ယၤန့ၣ်ခါန့ၣ်, အဟိးလံမး, အဟိးလံအီၤ, ဖဲလၢအဟိး, ပာ်မ့ၢ်လိာ်ယၤန့ၣ်, ဒိဘၣ်, န့ၣ်, OK လီၤ, ဟိဟိထီၣ်ဟိလီၤ မူခိၣ်စူၤဘၣ်ထံမး, သးခုနၤဘၣ်လဲၤဘှီတဘှီလီၤအံၤဒုး, ဘၣ်ဘၣ်ဘှီလီၤအံၤထံလဲၤကၠီလဲၣ်, ဘၣ်ဘၣ်ဘှီလီၤဝဲအံၤဝဲန့ၣ်, ယဘၣ်ဘှီ ယဘၣ်ပ့ၢ်နၤ, ဝဲ ဖုယီၤထံစဲးလံ သးခုသးခု, ဖုယီၤသးခုနၤ, ဒီးစဲးဘျီ ကဲယွၤ ကဲယွၤ တၢ်ကျၢၤဒ်ယၤ, ဖးန့ၣ်လီၤ. ဝဲ, မလီၤမၢ်လံခွါဒိၣ်, ယူၤလီၤ ဖဲထံဘၣ်, လၢညါထံအိၣ်လၢမဲာ်ညါဒီး, ဖဲလီၤ, နတုၤခဲလၢာ်လီၤ, ဖိတဘၣ်ဆ့ဆ့နၤစၢဘျီ, ဆါတၢလၢခံလီၤဝဲ, နကပ့ၤဧါ နမ့ၢ်ပ့ၤန့ၣ် ဆီလီၤဂီၤဂီၤဘျီန့ၣ် ပကက့ၤထီၣ်လီၤ, က့ၤထီၣ်လီၤ. ထံစဲးလံ, ဟဲဒိဘၣ် video လၢဖုယီၤထံစဲးနီၤ ဒီပုၢ်ဝဲၢ်မိၢ်ပၢ် နပ့ၤလံဧါ, ဒီပုၢ်ဝဲၢ်မိၢ်ပၢ်သ့ၣ် ခဲအံၤ ပဟဲထံၣ်ဘၣ်ဖုယီၤလၢအဝဲ ထံၣ်ဒၣ်အစဲး, သးခုဒိၣ်မး, ဆိကမိၣ်ဝဲလၢပှၤအီၣ်ဟုၣ်တၢ်, အဃိသတးန့ၣ် ဝံသးစူၤဘၣ်အကမျၢၢ်ဖိခဲလၢာ်, တနံၤညါအံၤဒီး ပဟဲဒီးပဲာ်, ပဟဲဒီးပဲာ်မ့ၢ်ဝံၤဘျီဒီး ပဟဲကွၢ်အံၤပပဲာ်, ပဟဲတရံးပဲာ်ဘျီဒီးယၤ, ဖုယီၤ, ကဆဲးယီၤလီၤ ဝဲဖုလီၤဒုး, ကဆဲးအိၣ်ဖဲအံၤလီၤ ကဆဲးအိၣ်ဖဲအံၤလီၤ တဲဝဲသးခု, ယဘၣ်ကၠီၤစၢၤဖးန့ၣ်, OK ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ ကိးဂၤဒဲး ဒီပုၢ်ဝဲၢ်မိၢ်ပၢ်သ့ၣ် ဒီးဖုယီၤလၢကၠီတၢ်ဘျုး ယွၤဆိၣ်ဂ့ၤ. ဆီန့ၣ်, ဖုယီၤထံၣ်ဒၣ်စဲးဖးန့ၣ်ဒ်အံၤ, အစဲး အစဲး, ဝံစဲးထီၣ်အံၤလၢတဘျီ, အိၣ်ပှဲၤသီလဲၣ်, ဖုယီၤထံၣ်ဒၣ်ချံစဲးလံ, ဖုယီၤထံၣ်ဒၣ်ချံစဲးဖးန့ၣ်, ဒုး, တၢ်ဘှံးသး, ဘၣ်ဝဲအတီၤ ဟဲကၠီန့ၣ် ယထၢၣ်ယဒါ, ယခီၣ်ဖံးယထၢၣ်ယဆ့ကၤ, ဒါယဆ့ကၤအိၣ်ဖဲလဲၣ်ဒါ, ပှၤလူၤလၢသးလၢညါ, OK ပှၤမူခိၣ်စူၤဒီးဘၣ်. ကၠီယဆ့ကၤဒ် ယပ့ၤယဖိဘျီန့ၣ်လၢၤဘၣ်, စီၤလဲၤလီၤလံ အဘူးဒ်လဲၣ်ဒ် ဘူးဒ်လဲၣ်ဒ်, သိလဲလဲ, ဖံနုာ်လၢစဲးကဲးကိးအူတဂ့ၤအီၤ,